ဘၣ်တ့ကးဖျၢၣ်န့ၣ်, တ့ကးဖျၢၣ်နီၤ, တ့ကးဖျၢၣ်ယတဲက့ၤလၢမုၢ်ကျီနီၤ, လီၤဃာ်ယတဲဒံးဘၣ်ယၤမုၢ်ကျီဖျၢၣ် မုၢ်ကျီန့ၣ်လၢ အကိးမုၢ်ထံးန့ၣ်, အပၢ်န့ၣ်အဲၣ်အမါဂၤ အဲၣ်အမါဂၤဒီး, အဖိလၢအဝဲၢ်ဂၤဒီးအိၣ်လၢကျီ, အိၣ်လၢပိာ်ခွါဒီးကျီဝဲဒီဒူၣ်ညါ, ပဂဲၤတၢ်အိၣ်လီၤကးလၢခံဂၤဒီးပိာ်မုၣ်ဒီးပိာ်မုၣ်ကးမုၣ်ကနီၤ, အိၣ်တဂ့ၤဒီးအမိၢ်ဂၤသံဝဲ သံဒီးလိၣ်သံမၢလီၤအဝၤ, တဲအဲၣ်လၢနမါလၢအသီဂ့ၤ တဲနအဲၣ်လၢအသီဟဲကိးန့ၣ်မုၢ်ဒီးနဖိမုၣ်ဒီးနလံၤဘၣ်တဲ, နဘၣ်အဲၣ်လၢအသီဘၣ်တဲ ကွၢ်က့ၤနဖိခံဂၤအံၤလီၤတဲဝဲ, ဝဲ, ယံၤန့ၣ်အကဘီနၤလီၤတဲဝဲ, အဖိခွါလၢကျီဂၤတၢ်, တၢ်မူခိၣ်ဖိ, တၢ်မူခိၣ်ဖိဟဲတၢၤအီၤဝဲ, ဝဲအိၣ်ဂ့ၤဂ့ၤဒံးလီၤ, မုၣ်ကီၤလံၤဂၤတၢ်ဃ့အဲၣ်ဝဲန့ၣ်, နအဲၣ်နၤဘၣ်တဲ နအဲၣ်နၤဟဲကိးနမၤဒိၣ်မၤအၢယဖိမုၣ်ဘၣ်, အမိၢ်သံမၢလီၤဝဲတဲ နဆိၣ်န့ၢ်ပဟးဂီၤတဲ, ပအီၣ်မ့ၤဝါဝါတဲ ပမ့ၢ်အဲၣ်ပှၤဒီးဖိဒီးဒ်သိးဝဲပဖိန့ၣ်တဲ, ဝဲမၤဃ့ယၤန့ၣ်ဘျီ, တၢ်လဲၤဃ့အဲၣ်လဲၤဃ့အဲၣ်အီၤဝဲအဲၣ်, အဲၣ်အဲၣ်ဝဲဒီးအိၣ်ဝဲတတီၤ, အိၣ်တတီၤတဲ, ဆဲးမၤသံအီၣ်ယၤ, ကျီဒုန့ၣ်, ပဖိဒီးပမၤသံအီၣ်နၤ မၤသံသးတဝးလီၤ သးထီၣ်ဝဲမ့ၢ်ဒုးအီၣ် မ့ၢ်ဒုးအီၣ်ထံ, ဃ့အီၣ်ဖိဂၤ ဃ့အီၣ်ပှၤသးတဝးတဲ, တအီၣ်မ့ၤအီထံလၢၤဘၣ်, အိၣ်ဒ်န့ၣ်, အိၣ်ခီဒီးကွၢ်ကွၢ်ဝဲ, အမါဒီးသးညီဘၣ်ဝဲ, မၤဘၣ်ဘၣ်တဲဝဲ တခီခံခီယတီၢ်သံအီၣ်ဝဲနၤလီၤတဲ, လၢသုပိာ်မုၣ်လီၤနၢ်ဟူန့ၣ်လီၤ, နၢ်ဝဲ, နမ့ၢ်ဆ့ၣ်ညါဝဲမး အတၢ်ဒိးဟီၣ်ခိၣ်ညါဝဲဟါ, အီၣ်နီၣ်လံပှၤခိးဘိခိၣ်ခိးဘိလိၤန့ၣ် အီၣ်ဘုဘၣ်, အီၣ်လၢနီၣ်ပှၤပသးခုဂ့ၤတဲ တၢ်အီၣ်ပျီညါနီၣ်, မ့ၢ်ခီဒီးအပုၢ်ဂၤတဲ, ကၠီဧၢတဲ မၤကးခီဒုး, မုၢ်ဂၤဂၤမ့ၢ်ပၢ်တီၢ်သံအီၣ်နၤတဲ ဒီးက့ၤဖိမ့ၢ်ကန့ၣ် က့ၤကွၢ်ကွၢ်, နဆံကၠီလၢမိၢ်ဘုပာ်န့ၢ်နၤအိၣ်ဧါ, မုၣ်ကီၤလံၢ်လၢာ်လံဧါဒီး, က့ၤဘီအပူၤပူၤဒုးခိၣ်တၢ်အိၣ်ဝဲ, တၢ်အိၣ်ဝဲဘၣ်, က့ၤဖိဒိးဟီၣ်ခိၣ်အံၤတဲဝဲ, ပုၢ်ဒိးဟီၣ်ခိၣ်ဝဲ, ကံထံန့ၣ်, ကံန့ၣ်ကံ ကံန့ၣ်ကံ ကံကံ, ရံးဖုဖး က့ၤဖိ မ့ၢ်အီယသးထံကိာ်ပူၤဃ့သံလၢ တဲပုၢ်ဂၤနီၤ, အံၤလီၤတၢ်ပှၢ်သံန့ၣ် ပှၤအၢထံတအိၣ်, အက့ၤထီၣ်ကၠီယထံၣ်ထံဘၣ်ကၠီ, က့ၤဖိထံၣ်ထံဘၣ်ဒီးကၠီသူသံဒီးထံလီၤ, အဝဲသးတကးကၠီအံၤဃီကးသံန့ၣ်, အၢ ဃုထံဘၣ်နီတပူၤဘၣ်, လဲၤကပူၤထံတအိၣ် လဲၤကလးထံတအိၣ် ဟဲက့ၤကၠီဧၢ, ယထံၣ်ထံဘၣ်တဲ က့ၤဖိ ယထံၣ်ထံဘၣ်ဒီးကၠီသူသံဒီးထံလီၤ. အအံၤန့ၣ် နထံအိၣ်ကၠီအိၣ်ဘၣ်တဲ, ကၠီမ့ၢ်သံထါန့ၣ်ကၠီဘ့ၣ်, ကၢဃ့ထီၣ်ဟးသိးက့ၤ, သိးက့ၤဘ့ၣ်တဲ, နထါယၤမ့ၢ်ဝံၤလံန့ၣ် တဲ ယကၢ်ဂၤလဲၤကူၣ်ယၤလၢနမူဆၢခိၣ်န့ၣ်တဲ ကူၣ်ယၤဝံၤန့ၣ် မုၢ်ဆ့ၣ်ထီၣ်န့ၣ် လဲၤကွၢ်ကွၢ်လၢယသွၣ်ခိၣ်ပူၤန့ၣ် ထံတၢ်မုာ်လီၤတဲဝဲ. ကဲဒၣ်ဒ်န့ၣ်ဝံၤဒီးသံ, သံခီဒီး အပုၢ်ဂၤမၤသ့ဧါ, ထါန့ၢ်ဝဲအဝဲၢ်ဘ့ၣ်, ထါတံၤတံၤ, မၤဃ့ထီၣ်ဝဲ မၤဃ့ထီၣ်ဝဲဝံၤ အတၢ်ကၢ်ဂၤန့ၣ် လဲၤကူၣ်ဝဲလၢအမူဆၢခိၣ်န့ၣ်, ကူၣ်ဝဲဝံၤ, ဝံၤတၢ်အူမူနီၢ်လီၤဘျီ အဝဲက့ၤလီၤမံဝဲတဂၤ, သ့ၣ်ဖးဒိၣ်ကျါ, မုၢ်ဆ့ၣ်ထီၣ်, အီၤ ယကၠီတဲဝဲ မ့ၢ်ယတကွၢ်ဘၣ်လီၤ, ယကူၣ်အီၤ, အသွၣ်ခိၣ်, ယကွၢ်တၢ်အိၣ်သ့ၣ်တၢ်ဒၢဖျၢၣ်န့ၣ် တဆးဘၣ် အီၣ်ဝဲအခိၣ်ခွါလီၤ, ကွၢ်လၢလၢ အတၢ်အိၣ်မးဝဲဖးဒိၣ်ဒီဖျၢၣ်န့ၣ်, အပူၤအသိးအမ့ၢ်ထူၣ်အမ့ၢ်စ့အမ့ၢ် နီၢ်ယူၤနီၢ်ဆီအမုၢ်လဲၤအိၣ်ဝဲပှဲၤသ့ၣ်တၢ်ဒၢဖျၢၣ်န့ၣ် ဒၢးထိးဒၢးဆီ, ကသ့ၣ်ကဆီခဲလၢာ်, န့ၣ်ဘျီကျၢၢ်ဘၢလၢ ဆီၣ်ဝဲဘ့ၣ်ဘ့ၣ်ဟးက့ၤတဲဝဲ, လဲၤလဲၤဒီးတိၢ်လၢစီၤပၤဝ့ၢ်ဖျၢၣ်, တိၢ်စီၤပၤဝ့ၢ်ဖျၢၣ်အံၤ လဲၤထီၣ်ဘၣ်ဘူၣ်လီၤဆ့တအိၣ်စီၤတအိၣ် ဆီၣ်ဝဲဘ့ၣ် ဆှၣ်ဆှၣ်ပာ်ဝဲ ကျဲဖိဟဲလီၤဘိဝဲ ပီထီၣ်ကျဲဘိ ပီကျဲဘိ ကၠီလၢဖံမုၣ်နဲဒိၣ်, ဝဲထီၣ်လၢဖံမုၣ်နဲဒိၣ်, ဖံတဲ, နအိၣ်ဒိၣ်တဂၤ နယအိၣ်တဂၤ တၢ်လၢာ်တဲ, ပှၤဃီဒီး ပိာ်မုၣ်ဂၤဒီးဒိၣ်ကၠီဒီး သိးမၤလၢကျီဘ့ၣ် ဘၣ်ပိာ်နၤတဲဝဲ, လံၤမုၣ်န့ၣ်ဟဲတဲ, ကစီၤပၤဂၤတဲ အဖိခွါဂၤန့ၣ်, ဃုန့ၢ်ဝဲအတၢ်ပျဲၢ်လၢပိာ်ခွါန့ၣ် ဘၣ်လၢာ်လံတဲ အိၣ်ဒံးပိာ်မုၣ်ဂၤ ဃုဝဲတဘၣ်လၢၤဘၣ်တဲ, နဟဲဘၣ်ပိာ်န့ၣ်တဲဝဲ, ယတဲနၤထံၣ်လီၤ, န့ၣ်လီၤ, တၢ်ဖီအဂၤမ့ၢ်အထံ, ဝဲအီၣ်မ့ၤဒီး, ဖံမုၣ်မဲဂၤဖူလီၤလဲၤလီၤ လီၤလၢဝ့ၢ်ပူၤ, တဲဖိဒိၣ်စီၤပၤတဲ နဃုန့ၢ်နဖိခွါဂၤပျဲၢ်, ပိာ်မုၣ်ဘၣ်ဘၣ် ပိာ်မုၣ်ဟဲအိၣ်ယဒၢးဂၤန့ၣ်, နဖိဃဲ ဟဲအိၣ်ယဒၢးန့ၣ်, အန့ၢ်နၤဘၣ်ပိာ်နၤတဲ, ယဃုတဘၣ်လၢၤဘၣ်အံၤ, အဝဲန့ၣ်ဘျီလဲၤထီၣ်ဝံၤ, ဖိဒိၣ်မုၣ်တဲဝဲ လဲၤအိၣ်ဒီးယဖိခွါန့ၣ် လဲၤအိၣ်လၢဒၢးဖးဒိၣ်ပူၤန့ၣ်, အပျဲၢ်န့ၣ်အိၣ်ဂီၢ်လံက့ၤ န့ၢ်ပိာ်ခွါ အိၣ်က့ၤအပိာ်မုၣ်ဂၤ ယဃုဘၣ်ဘၣ်အံၤ, လဲၤအိၣ်နီၢ်ဒီးအန့ၣ်က့ၤ, ဒီးသ့ၣ်ညါတဲဖါတံၢ်တဲ, အဝဲဒၣ်ပဒုၣ်အံၤ, ကအိၣ်ဒီးပှၤပှၤအဲၣ်ဝဲသ့ဧါ, သ့ၣ်ညါအဲၣ်လီၤတဲဝဲ, ယဃုတဘၣ်လၢၤဘၣ်တဲ မၢမၢဝဲခီဒီး, တၢ်လဲၤဝဲလဲၤထီၣ်ဒီး အဖိခွါဂၤန့ၣ် ထံၣ်ထီၣ်မုၢ်ကျီန့ၣ် သးဘၣ်အီၣ်ဝဲန့ၣ်, ထူဖံးထူဆှံဝဲ, မ့ၢ်ဆ့တၢ် တၢ်သ့ၣ်ဃၢၤအပၢၤပူၤ တၢ်ဖီအဂၤမ့ၢ်အထံ မၤအီၣ်မၤအီဒၣ်ဝဲဟူးအီၣ်လံကး, နမၢကးလၢအပျဲၢ်ပိာ်ခွါ နမၢတၢ်ဖီမ့ၢ်လဲၣ် မုၢ်ကျီ, မုၢ်ကျီဖီမ့ၢ်ယတအီၣ်ဘၣ်တဲ, ဟံးထီၣ်ဝဲအတၢ်ကျီ, ကု မၢအပျဲၢ်ပိာ်ခွါဖီန့ၣ်ဒီး အပျဲၢ်ပိာ်ခွါကျါဖီဃီ, အဘျီအဘျီမုၢ်ကျီဖီမ့ၢ်န့ၣ် အီၣ်နီၢ်ပၢၢ်ဘၣ်, အပျဲၢ်ပိာ်ခွါကျါမၤသ့ယၤ တၢ်ပဖီလံအီၣ်ဝဲဒီးမုၢ်ကျီန့ၣ် ကိးဝဲမုၢ်ကျီမုၢ်ဘၣ်န့ၣ် သးဘၣ်အၢဝဲအထူဘၣ်မၤတီဝဲအသ့ၣ်ညါဘၣ်, အိၣ်န့ၣ်ခီဒီး စီၤပၤဝဲလၢဃါဃၢၤဝဲ, ကၢ်ဟဲဂ့ၤ, ကၢ်ဟဲဂ့ၤတဲဒၣ်, တဲလီၤသးတဲ ပလဲၤကွၢ်ဒိး, လဲၤကွၢ်ဒိးကၢ်တဲ ပျဲၢ်ဧၢတဲ ခဲမဟါခီအံၤ, မၤအီၣ်ဂ့ၤယမ့ၤ မ့ၢ်ဆိကဲးတဲ ပလဲၤကွၢ်ဒိးကၢ်လၢပဟံၣ်န့ၣ်န့ၣ်တဲဝဲ, မုၢ်ဘၣ်ထီၣ်ဘျီ ပျဲၢ်ဖီဂၤမ့ၤထံ, ဖီဂၤမ့ၤဝံၤဘျီ လဲၤ မၢဝဲတၢ်လဲၤဟ့ၣ်အီၤလူကထံ ဟ့ၣ်ဒုးလူဝဲထံနိဝံၤဘျီ, သးပ့ၤနီၣ်လၢ အခီၣ်ထူၣ်လူစ့ဃၢၤန့ၢ်ဝဲအခီၣ်, မုၢ်ကျီတဲ က့ၤဘျၢၣ်န့ၢ်ယထံဘျၢၣ်တဲ, မုၢ်ကျီဂၤသးက့ၤထံၣ်မ့ၢ်မ့ၢ်ဘျၢၣ်ထံဟဲကၠီၤဝဲ, ဝဲတၢ်ဟဲဟ့ၣ်လီၤအံၤထံတဲဝဲ, ဝဲကမၢတၢ်က့ၤဘျၢၣ်ထံဂၤလဲၣ်တဲ, ဒီးပမၢမုၢ်ကျီနီၤ ပသးပ့ၤနီၣ်မၢမုၢ်ကျီက့ၤဘျၢၣ်န့ၣ်, မုၢ်ကျီ ဟ့ၣ်ယၤအံၤတဲဝဲ, တၢ်ဟ့ၣ်ယၤကလၢာ်ဝဲတဲ မုၢ်ကျီဘျၢၣ်ထံ, စ့ဃၢၤဘၣ်အၢယခီၣ်ဘၣ်တဲဝဲ, ပျဲၢ်တ့ၢ်ထီၣ်န့ၢ်အဃၢၤဃီ, ခွံထီၣ်န့ၢ်ဝဲအခိၣ်နၢ်, အဝဲဒိးဟီၣ် ကသ့ၣ်ဖးဝါဒုးလဲၤဝံၤ ဒၣ်ပျဲၢ်, မုၢ်ကျီဧၢ, အိၣ်လၢ ကတဲာ်ကတီၤဒုးမုၢ်နီၢ်, မုၢ်နီၢ်ဘၣ် ယဟးက့ၤတီၤနၤ, ယကတီၤမုၢ်နီၢ်လီၤ. အတၢ်ခးလီၤပူၤဘျီဝဲ ခွဲကွံာ်တၢ်သွးသွးသုန့ၣ် သွးသွးသုန့ၣ်, ဝံၤဘျီသိးတံၢ်ကြဲးတံၢ်ဘျီဖူလီၤလဲၤ တံၢ်လၢသ့ၣ်တၢ်ဒၢးအိၣ်န့ၣ် အီၣ်အီၣ်ထီၣ်ဝဲအခိၣ်, ထးအိၣ်ထီၣ်အဃၢၤအဃီလၢအဂ့ၤ, ဘၣ်ကျိၣ်အစ့, သးအံၤနီၢ်ထၢဖျၢၣ်ပူၤဘျီလဲၤဝဲ လဲၤတုၤ ကွၢ် ကၢ်ပီထီၣ်ဝဲ တၢ်ပှ့ၤအီၣ်ပှ့ၤအီတၢ်, ကိးဖိနီၢ်ဖိအအီၣ်ဒီးမူဒီးကိးဖဲန့ၣ်န့ၣ် ကွၢ်ဧၢ, အဝဲတၢ်ဟဲပၢၢ်လံနၤ ဒီးအပျဲၢ်, တၢ်အဲၣ်ဒိးကသ့ၣ်ဖးဝါ ထံၣ်လၢမုၢ်ကျါ ပပိာ်မုၣ်ဂၤမၤဒိၣ်တၢ်ဂ့ၤလီၤတဲဝဲ, ပလဲၤအိၣ်ကိးညီဧါ တဲတဲလၢပျဲၢ်, လဲၤဝဲဝံၤ, ကွၢ်အံၤ ပိာ်မုၣ်ဂၤဂ့ၤမးတၢ်, လဲၤပှ့ၤဂ့ၤတၢ်လၢဝ့ၢ်ပူၤန့ၣ်, တၢ်နၢမူနၢဆှီ နးခါမ့ၢ်တၢ်အီၣ်တၢ်အီကိၣ်ဖိနီၢ်ဖိ, ဆီလီၤပှဲၤအထၢၣ်လီၤန့ၣ်, ကဟ့ၣ်လီၤမုၢ်ကျါ, အံၤတဲ ယဟ့ၣ်လီၤနၤတၢ်လိၣ်အံၤ, အၢ မုၢ်ကျါခီန့ၣ် အကၢ်က့မၤအီၣ်ဝဲလၢာ်ဘၣ်, ဟဲခီတၢ်ဟ့ၣ်အီၤဒီး ဟ့ၣ်ဆၢဝဲ ဟ့ၣ်ဆၢဝံၤဝးတၢ်ယူၤအခိၣ်တတဲာ်န့ၣ်, ဝးတ့ၢ်ခိၣ်ဝဲကၢ်ခွါတဲ ထံၣ်နၤနီၢ်ခဲနီၢ်ခီၣ်နအိၣ်ညီဖျိးအီၤတဲ, ခွါဧၢ, ယဲယအိၣ်အံၤ ယဘူးဘူးယတဲနၤသ့ဘၣ်တဲ, ခီမ့ၢ်လၢဆီအိၣ်အိၣ်ဟီၣ်န့ၣ် ယခါလီၤခီၣ်အံၤ ဟဲတုၤကၢ်ထီတဲ, ဒီး နဝဲကိးယၤလီၤတဲ, လၢကျဲထံကီၢ်န့ၣ်, ကျဲထံကီၢ်န့ၣ်လဲၤဘၣ်ဘျီဘျီ, လဲၤဘၣ်နီတဘျီဘၣ်တဲ, အိၣ်လၢန့ၣ်န့ၣ်တဲ ကွၢ်ဝဲဂ့ၤန့ၣ်, ကွၢ်ဒီးကၢ်ချုးလၢအတဲက့ၤတၢ်ဒီးမုၢ်ကျါန့ၣ်, မုၢ်ဝါဆီအိၣ်အိၣ် မုၢ်ကျါတဲ အၢ ယဲယဘၣ်က့ၤခီတဲ ယအိၣ်တၢ်ယံၤမး, ခါလီၤယခီၣ်ခါန့ၣ်န့ၣ် က့ၤတုၤမုၢ်ဟါလီၤတဲလီၤ, တၢ်က့ၤ, တၢ်က့ၤ, က့ၤတုၤဘျီ, တၢ် ခွဲးဟီၣ်သိးအိၣ်ဟီၣ်ကွံာ်က့ၤ ခွဲးတၢ်စုစုနုၤ, ဃဲးဖီကမ့ၢ်ထံဖီမ့ၢ်ဘျီမၤအီၣ်မၤအီတၢ်န့ၣ်, မံမုာ်နီၢ်, ကွၢ်ဧၢ အတၢ်ဟးက့ၤပၢအီၤလံ ဟးက့ၤကး မုၢ်ကျါ နအိၣ်လၢဒီး ကတဲာ်ကတီၤဒီးပမူနီၢ် မူနီၢ်မးတဲ, လၢပျဲၢ်ကျါကး, ကဲမုၢ်ကျါနဖီမ့ၤလၢ, ဖီဝံၤလံမၤအီၣ်တၢ်ဝံၤလံတဲ, မုၢ်ကျါဖီမ့ၤယတအီၣ်ဘၣ်, ဖီန့ၢ်ယၤလၢသီတဲ, မုၢ်ကျါစုလီၢ်ယအီၣ်တဘိဘၣ်တဲ ဟဲခီပျဲၢ်တၢ်ဖီန့ၣ်ကမ့ၢ်လၢသီ ပျဲၢ်ကျါဒီးအီၣ် မုၢ်ကျါဖီပၢၤန့ၣ်အီၣ်ဒိၣ်လီၤ, မၤကခီၣ်အ့ၣ်အ့ၣ် မၤကခီၣ်တဲ, ပျဲၢ်လဲၤဃုကယၤ ပပိာ်မုၣ်ဂၤမၤဟဲဒၣ်တဲ, ဝဲဒီး မၤမ့ၢ်ဆိက့ၤအီၤတဲ မၤကခီၣ်တဲ ကွၢ်ကွၢ်ပိာ်မုၣ်ဂၤဟဲဒၣ်တဲ, ပိာ်မုၣ်ဂၤယကွၢ်ဂ့ၤတဲတဲဝဲ န့ၣ်ဘျီဒီး မုၢ်နၤမံ မုၢ်ဆ့ၣ် မုၢ်ထူၣ်ထီၣ်မုၢ်ခိၣ်တလီၤက့ၤ ပျဲၢ်ဧၢ ဖီမ့ၤခီတဲ ပလဲၤကွၢ်ဒိးကွၢ်ကၢ် ကွၢ်ကွၢ် ပပိာ်မုၣ်ဂၤဟဲဒၣ်တဲ, မုၢ်ခီဒီး တၢ်မၤအီၣ်မၤအီဂၤတၢ်အီၣ်မ့ၤဝံၤ မုၢ်ကျါဂၤတၢ်ဖီန့ၣ်, မုၢ်ကျါန့ၣ်ဖီမ့ၤ ယအီၣ်တဘူၣ်ဘၣ်တဲဝဲ, တၢ် တၢ်တီဝဲ တဲာ်တဲာ်ဝဲလၢအခီၣ်, အဝဲခီဒီး သဲဘၣ်အိၣ်ဃိဒိၣ်, ပျဲၢ်မၤအီၣ်မၤအီဂၤတၢ်ဝံၤတၢ်လဲၤ ဘျၢန့ၢ်ကးထံတၢ်ဟဲက့ၤဟ့ၣ်ဒုးလူၤကးထံန့ၣ်, ဟ့ၣ်ဒုးလူၤကးထံဝံၤမုၢ်မုၢ်နီၢ်နီၢ်, ဝံၤဘျီသးပနီၣ်ဝဲအဟံးန့ၢ်ဝဲ အခိၣ်ဖၢၣ်ထူးသူဟီၣ်န့ၢ်ဝဲအလိၤယီၤ, မၤသူဟီၣ်န့ၢ်ခိၣ်သးနၢ်ဃု, တဲမုၢ်ကျါကဟံးန့ၢ်ယၤခိၣ်ဖၢၣ်ဖဲန့ၣ်တဲ န့ၣ်ခီတၢ်က့ၤထီၣ်ကးခိၣ်ဖၢၣ်ဘၣ်သၣ်ဟဲကံၣ်ကး ဟ့ၣ်လီၤကးဝဲ, ကးကးမၢတၢ်ကဟံးလဲၣ်, ယမၢမုၢ်ကျါဟ့ၣ်ယၤအံၤတဲဝဲ, ဝဲဟးထီၣ်ခိၣ်ဖၢၣ်ဘၣ်ဒါယူၤဝဲလၢတၢ်ပျီပူၤ, တၢ်က့ၤဃုန့ၢ်ကးသီဘၣ်တၢ်ထူးသူဟီၣ်န့ၢ်အလိၤယီၤ ဟ့ၣ်ဒုးကူဟ့ၣ်ဒုးကၤဝဲ တၢ်ခွံဟီၣ်န့ၢ်ဝဲအခိၣ်အနၢ်, တၢ်နမူနၢဆှီမုၢ်နီၢ်ဘျီ ခီညါပဘၣ်လဲၤဆိတဲ လဲၤကွၢ်ကွၢ်ပိာ်မုၣ်ဂၤဟဲဒၣ်တဲ, အဝဲခီဒီး မုၢ်ကျါဧၢ အိၣ်လၢဒီးကတဲာ်ကတီၤဧါမုၢ်နီၢ်, မုၢ်နီၢ်ဘၣ်ယၤက့ၤတီၢ်နၤ, လဲၤခီဒုးလီၤဆၢအၢ တၢ်လဲၤပူၤကးတကၠိ, ဝဲခွါကးတၢ်သးသး တဲာ်တီဒီးပမုၢ်နီၢ်ဖျၢၣ်သိးတဲာ်ကးကရဲတဲာ်, ဖိလၢလဲၤကဲကလီၤသ့ၣ်တၢ်ဒီးဝံၣ်ထီၣ်ဝဲကးဃၢၤလၢဃၣ်ဃၢၤကးတမံၤ, ထီၣ်ဝံၣ်လီၤကးဒီး အက့န့ၣ် အဝဲအတၢ်ဟ့ၣ်အထၢၣ်ဂီၤဖျၢၣ်န့ၣ် အက့ၤအီၣ်ဝဲ အက့ၤတုၤကွၢ်ယဝဲထၢၣ်ဖျၢၣ်ပှၤခိၣ်, ကွံာ်ပှၤခိၣ် ခီလဲၣ် အဝဲလဲၤကးဝံၣ်, လဲၤတုၤ အဝဲတၢ်လဲၤတတုၤဒံး ဝဲဆ့ၣ်နီၤပၢအီၣ်တၢ်အီၣ်တၢ်အီမုၢ် တၢ်ဒူလဲၤဒီးမူဒီးကိးန့ၣ်, အီၣ်ဆ့ၣ်နီၤတဲကီၢ်ကးဒီးအမူကိးန့ၣ် ဘှၢဘှၢ, ကွၢ်ဧၢ တၢ်ဟဲပၢ်အီၤလံနၤ, ဟဲပၢ်အီၤဟဲတ့ၢ်ကးလၢလၢလၢ, မုၢ်နီၤလ့ၣ်ဂၤဂ့ၤကးကဲးတဲ, ဂ့ၤကးကဲးဒီးပျဲၢ်ဧၢတဲ, လဲၤလဲၤပှ့ၤန့ၢ်ကးယၤတၢ်, နမူနဆီ, ထံနမူအဒူလီၤ, တၢ်အီၣ်တၢ်အီကိၣ်ဖိနီဖိန့ၣ်တဲ ဟ့ၣ်လီၤကးဝဲအထၢၣ်ဖျၢၣ်, န့ၣ်ဘျီ, အပျဲၢ်ကျါလဲၤပှၤန့ၢ်ဝဲတံၤတံၤ, ဟဲက့ၤ, ဟဲက့ၤတဲဒၣ်ကဒံး, အံၤခွါတဲ ယဟ့ၣ်လီၤနထၢၣ်ဖျၢၣ်တၢ်အီၣ်တၢ်အီတဲ, ဝဲခီဟံးဆၢကး ဟံးဆၢဝံၤဝဲတၢ်ယွၤကးခိၣ်ကၠီကးဒ်န့ၣ်, ပှၤန့ၣ်ဘျီနီၢ်ကွၢ်ဒိးကၢ်လီၤ တဲက့ၤတၢ်ဒီးမုၢ်ကျီန့ၣ်တဲ, က့ၤအိၣ်ကွၢ်ဒီးပှၤဂၤဂၤတဲ ဝဲပျဲလိၣ်န့ၣ်ပိာ်ခွါတဲ, အိၣ်က့ၤအပိာ်မုၣ်ဘၣ်သးယၤဖီမ့ၤယီဘူၣ်ဝဲတဲ, ခီတဲဝဲဒၣ် ပအိၣ်နာ်က့ဒီးပှၤ မၤအီၣ်မၤအီတၢ် ပတအီၣ်ပတၢ် ပယုၢ်ကုပကျၢၢ်ကွံာ်ဝဲတဲ, လၢပှၤဒီး တဲဝဲနက့ၤအိၣ်ဒီးပှၤဒုး နတ့အီၣ်ဖီနမၤအီၣ်ပအီၣ်ဝံၤဒီးတဲ နဒိၣ်တၢ်ဂ့ၤဘၢၣ်န့ၣ်တဲ, တဲတဲအါဒီး ကွၢ်ဒိးကၢ်ချုးကးကးဝဲ, ဒီးခွါန့ၣ် နအိၣ်ညီဝ့ၢ်ဖျီတဲ, ခွါဧၢ, ယဲယအိၣ်တၢ်ယံာ်ယံာ်ယံာ်ဘူးဘူးသ့ၣ်ညါဘၣ်, ခီမ့ၢ်လၢ ဆၢအိၣ်အိၣ်ထီၣ်ယခါလီၤခီၣ်ယဟဲ ဟဲဟဲတုၤမုၢ်ဟါကၢ်ထီၣ်ဒီး ကွၢ်ဒိးလိာ်ကၢ်အံၤတဲ, ဒီးနဝဲၢ်န့ၣ် အမံၤယၢ်လီၤပှၤကိးဝဲတဲ, ယဝဲၢ်ဖျၢၣ်အံၤအမံၤပှၤကိးလၢ ဒံခိၣ်ဖၢၣ်ကီၢ်တဲဝဲ, နလဲၤဘၣ်ဘျီဘျီ, လဲၤဘၣ်ဘၣ်သ့ၣ်ညါဘၣ်တဲ, ယအိၣ်လၢန့ၣ်န့ၣ်တဲ အအံၤမုၢ်မ့ၢ်ဆ့ၣ်ဒုးယဘၣ်က့ၤဂီၤဒီး ဆၢအိၣ်အိၣ်န့ၣ် က့ၤတုၤန့ၣ်မုၢ်ဟါလီၤတၢ်ခံးတဲ, အဝဲ ကတဲဒၣ်ဒီးမုၢ်ဆ့ၣ်မုၢ်ကျီ ဃါသးယဘၣ်က့ၤ, က့ၤကးဝံၤက့ၤစံၣ်, မၤကွံာ်ကးဃၢဃီ, က့ၤပာ်လီၤကးအသ့ၣ်တၢ်ဒၢဖျၢၣ်ပူၤ, သဝီကးအကျီၢ်ဘ့ၣ်ဘ့ၣ်န့ၣ်က့ၤကး, က့ၤခွဲးကွံာ်တၢ်သွးသွးဝံၤဘျီ, ဖီမ့ၢ်ထံ ဖီမ့ၢ်မၤအီၣ်မၤအီတၢ်ဝံၤ အတၢ်ဟဲက့ၤပၢလံနီၤ, တဲ, မုၢ်ကျီနအိၣ်လၢဒီး, ကတဲာ်ကတီၤမုၢ်နီၢ်, ခီတဲမုၢ်နီၢ်မးတဲ, က့ၤတုၤလီၤပျဲၢ်ကျါတဲ, မုၢ်ကျီနမၤ, မၤအီၣ်ဝံၤ, ဝံၤတဲ ခိးလီၤက့ၤကျဲတဲဝဲ မုၢ်ကျီဖီမ့ၢ်ယီဘူၣ်ဘၣ်တဲဝဲ, ဖီန့ၢ်ယၤလၢသီတဲ, အပျဲၢ်ကျါတၢ်ဖီထီၣ်န့ၢ်ကးအီၤ, အပျဲၢ်လိၣ်န့ၣ်အီ မုၢ်ကျီဖီန့ၣ်, မၤအီၣ်မၤအီဝံၤန့ၣ် မၤကးခီၣ်ခဲမဟါခီၣ်တဲ, တဲ ကွၢ်ကွၢ် ပှၤပိာ်မုၣ်ဂၤမးဟဲဒံးဧါတဲ, မ့ၢ်ဟဲန့ၣ်, လဲၤယၤမ့ၢ်ဆိကးက့ၤအီၤတဲ ခဲမဟါခီၣ်, မၤလိာ်အပျဲၢ်, မၤလိာ်အပျဲၢ်ဝံၤဘျီ, အဝဲ, မုၢ်ဃ့ၢ်လီၤစဲး, အပျဲၢ်မၤအီၣ်မၤအီဂၤတၢ်, မၤအီၣ်တၢ်ဝံၤ, အီၣ်မ့ၤအီထံဝံၤ ပျဲၢ်ဧၢ တဲ ဟ့ၣ်ဒုးလုၢ်ယထံယနိတဲ ခီၣ်ညါလဲၤမ့ၢ်ဆိကဲးတဲ ကွၢ်ကွၢ် ပှၤပိာ်မုၣ်ဂၤဟဲဒံးဧါတဲဝဲ, အဝဲ တၢ်မၤအီၣ်မၤအီဂၤတၢ်ဝံၤမုၢ် အိၣ်က့ၤဝဲဘၣ်ဒးကိးတဲ ဘၣ်လဲၤတၢ်တၢ်ယံၤက့ၤတဲ, တၢ်ဟ့ၣ်ဒုးလုၢ်ကးထံနိ ဝံၤဘျီ အိၣ်က့ၤအသံၣ်ဘ့ၣ်ဒီး သးပ့ၤနီၣ်ဂၤဝဲ, တဲ မုၢ်ကျီတဲ ကဟံးန့ၢ်ယၤသံၣ်န့ၣ်ဘ့ၣ်တးတးတဲဝဲ, သးပ့ၤနီၣ်ယခွံဂၤန့ၣ်အခိၣ်ဒီး ယသးပ့ၤနီၣ်သံၣ်ဘ့ၣ် မုၢ်ကျီက့ၤစံၣ်ကးတးတး ဟံးသံၣ်ဘ့ၣ်ဟဲဟ့ၣ်လီၤ, တၢ်ဟဲတုၤကးကး, နမၢနတၢ်ကဟံးလဲၣ်သံၣ်တဲ, ယမၢမုၢ်ကျီ, မ့ၢ်မုၢ်ကျီန့ၣ် ယတခွံတဘူၣ်ဘၣ်တဲ ဟ့ၣ်ယၤအံၤတဲ, ဟးဒီးသံၣ်ဘ့ၣ်ကွံာ်ဝဲ, ကွံာ်ဝဲခီဒီး အပျဲၢ်ကဟံးကးသံၣ်လၢသီဘ့ၣ် အီၣ်ခွံအီၣ်ဝဲအခိၣ်နၢ်ဝံၤ, ပှၤအီၣ်န့ၣ်ဒီးသိဒီးချါ, တဲတီဝဲမုၢ်နီၢ်ဘျီ, ပျဲၢ်ဧၢ လဲၤခီတဲ ခီညါပလဲၤဆိကးက့ၤ ကွၢ်ကွၢ်ပိာ်မုၣ်ဂၤဟဲဒံးဧါတဲ မုၢ်ကျီဧၢ အိၣ်လၢဒီးကတဲာ်ကတီၤမုၢ်နီၢ်နီၤတဲ အခီတဲအၢ တၢ်လဲၤပူၤထံၣ်န့ၣ် အဝဲခွါတၢ်သံၣ်စုန့ၣ် တဲာ်တီမုၢ်နီၢ်စိးတံၢ်တဲတံၢ်, ဖူလီၤလၢက ကလးသ့ၣ်တၢ်ဒီး အိးထီၣ်ကါဘျီခိၣ်န့ၣ်, န့ၣ်ဘျီထုးထီၣ်ဝဲအဃၢၤဃီၣ်လၢအဂ့ၤလၢာ်န့ၣ် ဒိးအီၤဒီးခီၣ်ဖံးထူ, ဟံးထီၣ်အဖဲထူ, နၢ်ဒံးထူ, တ့ထီၣ်အဃၢၤန့ၣ်, ဝံၤထီၣ်ကးဒီးအထၢၣ်ဖျၢၣ် လဲၤကးဝံၤ လဲၤအဝဲလၢအတၢ်ပှ့ၤန့ၣ် အတၢ်န့ၣ်အီၣ်ဝဲနီတမံၤ က့ၤကွံာ်ထီၣ်ဝဲပှၢ်ခိၣ်, န့ၣ်ခီ ဒီးလဲၤကးဝံၤနၤလဲၤ မုၢ်ကျီခီလဲၤစံၣ်ကး, လဲၤကးတုၤကးလၢမဲာ်ညါ တၢ်အပှ့ၤအီသံး အပှ့ၤအီဘျၢ အပှ့ၤအီလံၣ်ဖိဆါလါသ့ၣ်ညါဘၣ်, ပာ်လီၤမီၢ်အီၣ်လၢအသိးန့ၣ်, အီၣ်ခီခီတနံၤကီၣ်ကးဘှၢဘှၢ, ပှၤဧၢ တၢ်ဟဲပၢၢ်ကးလံ ဟဲပၢၢ်ထံၣ်လီၤသံသူၣ်ဧၢ, ပိာ်မုၣ်လ့ဂၤဒုး ဂဲၤကးစ့ဒိၣ်, ဟဲတ့န့ၢ်ကးပျဲတဲပျဲတဲ လဲၤလဲၤပှ့ၤကးတၢ်န့ၣ်, ပှ့ၤန့ၢ်ပိာ်မုၣ်ဂၤ, ပျဲခီလဲၤဝါကဝ့ၢ်ပူၤ ပှ့ၤကးတၢ်န့ၣ် မူန့ၣ်ဆီအမံၤဒုးလၢသ့ၣ်ညါထံလီၤပှဲၤထၢၣ်လၢက့ၤ, ဝဲဟ့ၣ်လီၤကးမုၢ်ကျီန့ၣ် အံၤတဲဟ့ၣ်ထၢၣ်လၢ ဟဲခီဟံၣ်ဆၢ ဟံၣ်ဆၢဝံၤဝးတဲယီၤကးခိၣ်ကၠီဃာ်ကးဒ်န့ၣ်, အိၣ်တဲ တဲခွါတဲ မဟါခံဂၤဒီး ဟဲ ခီညါတဟဲလၢၤ ခီညါထံၣ်က့ၤလၢနၤဂၤတဲ, ဒီးနဲနအိၣ်ညီဟံၣ်ဖျိးတဲ, ခွါဧၢ ယဲယအိၣ်ယံၤယံၤဘူးဘူး တဲနၤသ့ဘၣ်တဲ, ခီမ့ၢ်လၢဆီအိၣ်အိၣ်န့ၣ် ယခါလီၤခီၣ်ယဟဲ ဟဲဟဲတုၤလၢအံၤမုၢ်ဟါကၢ်ထီတဲ ဒီးနဝဲဖျၢၣ်နကိးအမံၤဒ်လီၤ, ယဝဲအံၤတဲ လၢ ကွံာ်စံၣ်ကီၢ်န့ၣ်သ့ၣ်ညါတဲ နလဲၤဘၣ်ဘျီဘျီ, လဲၤဘၣ်ဘၣ်တဲ, အမံၤမးယနၢ်ဟူဘၣ်ဘၣ်တဲ, အီတဲ နလဲၤဘၣ်ဘၣ်အီတဲ, လဲၤဘၣ်ဘၣ်ဒီးတဲ, ပှၤန့ၣ်ဘျီန့ၣ် ကွၢ်ဒိးလၢကၢ်ဘၣ်န့ၣ်, တဲက့ၤတၢ်ဒိးမုၢ်ကျီန့ၣ် တဲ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 လၢပျဲ ပျဲဧၢ တဲပိာ်မုၣ်ဂၤဒုး ယန့ၢ်ဘၣ်ဘၣ် ယအီၣ်လၢမံၤဘၣ် ယအိၣ်သံလီၤယသးလီၤ မၤန့ၢ်ယၤဒ်အန့ၣ်တဲ, ခဲမုၢ်ဆ့ၣ်န့ၣ် တဲအမ့ၢ်က့ၤန့ၣ် ဖီၣ်ဃာ်န့ၢ်ယၤတဲဝဲ ဖီၣ်ဃာ် အဃၢၤခီဂၤဂၤတဲဝဲ, တဲအပျဲၢ်ဒီး မုၢ်ဆ့ၣ်ဆီအိၣ်ခီတဲမုၢ်ကျီတဲ ယဲယဘၣ်က့ၤဂီၤတဲ, က့ၤဆီအိၣ်ခါအံၤန့ၣ် ယက့ၤတုၤမုၢ်ဟါတၢ်ခံးန့ၢ်ယၤလီၤတဲ န့ၣ်ဘျီတၢ်ဒိးဟီၣ်အခီၣ်ဖံးဝံၤအီၣ်ဒီးထၢၣ်ကၠီကးဝဲထၢၣ်ဒီးအတၢ်ပှ့ၤန့ၢ်အတၢ်န့ၣ်, က့ၤက့ၤ မ့ၢ်အပျဲၢ်ဖီၣ်ဃာ်နီၣ်က့ၤဝဲဒီးအပျဲၢ်, အဝဲက့ၤတၢ်ကံၢ်ပူၤန့ၣ် အတၢ်ပျဲၢ်ဖီၣ်ဃာ်ခီဂၤဂၤ, က့ၤက့ၤက့ၤဒီး တုၤဝဲကျဲဖးဒ့ဒီးအသ့ၣ်တၢ်ဒၢန့ၣ်, အဝဲဃၣ်ညီသးတးလီၤ ဝဲခီဒီးတၢ်ဃၣ်သးတးဒီး ယီၢ်တ့ၢ်ဘၣ်ဝဲတၢ်ခီၣ်ဖံးပၤ, ယီၢ်တ့ၢ်ဘၣ်တပၤဒီး ခီၣ်ဖံးပၤလီၤတဲာ်လၢဖဲန့ၣ် အဝဲန့ၣ်ဘျီဒီး ဖီၣ်ဝဲအကၢ်ဂၤတချုးတၢ်ပဃၣ်သးတးဟါမၢ်တထံၣ်လၢၤဝဲ, ထံၣ်က့ၤဝဲအတၢ်ခီၣ်ဖံးပၤ ခီက့ၤတုၤမၤကွံာ်အဃၢၤဃီတံၢ်တံၢ် သးအံၤနုၤသ့ၣ်တၢ်ဒၢပူၤ သီကးကျီဘ့ၣ်ဘ့ၣ်ဟးက့ၤကး, ဟးက့ၤတုၤတၢ်ဂ့ၤအီၣ်မၤအီၣ်တဂၤန့ၣ် ဝံၤဘျီ, ဝံၤဘျီန့ၣ် အဝဲ တၢ်ဟးက့ၤပၢၢ်အီၤလံ, ဟးက့ၤပၢၢ်အီၤန့ၣ်ဘျီထံၣ်လၢ ပပိာ်မုၣ်ဂၤဘၣ်တဲလီၤတၢ်ဘၣ်န့ၣ်လီၤ ဟးက့ၤဟးက့ၤတုၤ မံနီၤဖးလၢအအိၣ်ဒ်န့ၣ် ပျဲၢ်ဖးညါအီၣ်မ့ၤအီထံ တၢ်မၢအီၣ်မ့ၤတအီၣ်ဘၣ်, ပိာ်မုၣ်ဂၤယထံၣ်ဘၣ်ဒုးယအီၣ်လၢမံၤဘၣ် ယအိၣ်သံလီၤယသးတဲ, အပၢ်ခီဒီးကွၢ်ကွၢ်မၤသ့လီၤ ဟးက့ၤကၠီဝဲအတၢ်ခီၣ်ဖံးပၤန့ၣ် တဲကွၢ်ခီၣ်ဖံးပၤ ကွၢ်ဒီးခီၣ်ဖံးထူဘီဟီၣ်လၢ မုၢ်ကျီဝဲဒီးတၢ်အိၣ်က့ၤပၢ်ဒီး ကအိၣ်ဆိးဘၣ်ကြံးယၤလၢတၢ်တုၤလၢ်ဒိးဖးလၢ်, ဝဲတဲ မၤဘူၣ်ဟီၣ်ကွၢ်တၢ်နွံနံၤနွံနၤ, မ့ၢ်ပိာ်မုၣ်ဟဲအီထိၣ်ကွၢ်ကွၢ်ခီၣ်ဖံးမ့ၢ်ဂၤဂၤဒီး, န့ၣ်ဘျီ ထီၣ်တၢ်ဘူၣ်တၢ်ဘါ မၤဘူၣ်ဟီၣ်တၢ်နွံနံၤနွံနၤ, ပိာ်မုၣ်န့ၣ်ထံ, ပိာ်မုၣ်န့ၣ်ဟဲ ဟ့ၣ်လီၤဝဲအလီၢ်တဆူးအဂီၢ်န့ၣ်, တၢ်ဟဲတဂၤ ခီၣ်ဖံးန့ၣ်မ့ၢ်ထိၣ်မ့ၢ်နီတဂၤဘၣ်, ဟဲ ဟဲဒီးပိာ်မုၣ်လၢဒီး ထိၣ်အခီၣ်ဖံး တမ့ၢ်နီတဂၤ တဒ်သိး ခီၣ်ဖံးထူလူခီၣ်ဖံးထူကဲ, အါမ့ၢ်အကူအဆိဘၣ် တၢ်ဒ်သိး ညါဘျီပာ်က့ၤလၢဝဲ, ပာ်က့ၤလၢဝဲခီန့ၣ် ပိာ်မုၣ်ဂၤထံၣ်လၢၤဘၣ် ယအီၣ်လၢမ့ၤဘၣ်တဲ, လၢအပၢ်ဂၤ စီၤပၤဂၤန့ၣ် မုၢ်ကျါန့ၣ် နခီၣ်ဖံးအိၣ်ပာ်ပာ်တဲ, နကဲခီၣ်ဖံးမးမလီၤ, အိၣ်မုာ်ပာ်ကူၣ်အိၣ်ဆိးအိၣ်, ပာ်မုာ်တၢ်ဒီးလၢ်ဝံၤန့ၣ် ဖျဲၣ်တဲ, တၢ်တဲနီၤ ဝဲလဲၤထူးလီၤဝဲ, ထိၣ်ဃီၤတၢ်ခီၣ်ဖံးဝဲ, ခိၣ်ဃီၤဒံးစိၤစိၤ နံၤစိၤစိၤ တူၢ်စိၤစိၤ အံၤနၤအံၤ နဘၣ်အဲၣ်က့ၤမုၢ်ကျါန့ၣ်လီၤ, ပာ်ခီၣ်ဖံးထိၣ်တဘၣ်နီတဂၤ မ့ၢ်အဝဲဒီးတဲ, အတမ့ၢ်ဘၣ်တဲ, ယကွၢ်ဘၣ်, ဝဲမၤစ့ၢ်ဧါ, ဝဲယီၤပံပံကၠီဒိစံးဖီမ့ၤအီၣ်ဝဲအမူး, အီၣ်ဝဲအမူးဝဲခီဒီးက့ၤမံၤ တဲဝဲလၢနလဲၤကွၢ်ဒိးကၢ်န့ၣ် တဲဝဲနလဲၤတိခိၣ်ဟး နပှ့ၤန့ၢ်ယတၢ်အံၤ ယအီၣ်နတၢ်ဘၣ်, ယကၢ်ဝဲမး ယအီၣ်တကဲတဲ, ကၢ်အူလီၤန့ၣ်ထၢၣ်ဖျၢၣ်, ဝဲခီဒီး ကွၢ်မ့ၢ်လၢပိာ်မုၣ်ဂၤဘၣ်, အီၣ်န့ၣ်တဝံၣ်ဒံးဘၣ်, မၤကးတဟါ, တၢ်ထီၣ်လီၤကးတၢ်ကံၢ်ပူၤခီၣ်န့ၣ် တၢ်ထီၣ်လီၤကးထၢၣ်ဖျၢၣ်အံၤ နလဲၤလၢတၢ်ကံၢ်ပူၤခီၣ်, ပှၤပှ့ၤတၢ်နတၢ်လီၤနါမးတဲ အဲခီဒီးကွၢ်, တၢ်လိၣ်ဒီးယၤယပှ့ၤထၢၣ်ဖျၢၣ်ဒီးယဲ, ပိာ်မုၣ်ဂၤဒီးယကွၢ်ဘၣ်ဒံးစိးလၢလၢညါ, လၢညါတၢ်ပတ့ထီၣ်ပှၤဃၢၤ အီၣ်က့ၤမ့ၤကၠိအဲၣ်, ကၠိအဲၣ်န့ၣ်ဘျီန့ၣ်, မၤကးတဟါ, မၤကးတဟါတဲ, အံၤတဲနလဲၤက့ၤတၢ်ကတၢၢ်ဟါအံၤ နပှ့ၤန့ၢ်ယတၢ်အံၤ တဲဝဲ ယတအီၣ်နတၢ်ဘၣ် ယကၢ်ဝဲမးယအီၣ်တလၢာ်တဲ, ကၠီအူလီၤကး ကွၢ်လီၤကးတၢ်လိၣ်ဒီးယပှ့ၤ, ထၢၣ်ဖျၢၣ်ဒီးယဲ, ယကွၢ်ဘၣ်ဒံးစိးလၢလၢညါယဲ, ပိာ်မုၣ်လၢညါဂၤဒီးဂဲၤမး အီၣ်မ့ၤဝံၣ်, အီၣ်က့ၤမ့ၤကၠိအဲၣ်, ကၠိအဲၣ်, မုၢ်ကျါခီအံၤတဲဝဲ, နမ့ၢ်ဘၣ်သးယၤဘၣ်သးဘၣ်ဆိတဲ ယဲယလဲၤတ့, ယခူယဝဲၢ်လၢအသီတဲ, ယလဲၤတ့ယဝဲၢ်လီၤ ခါန့ၣ်နပၢ်ဒၢး, နဒၢးဖျၢၣ်ယအိၣ်နတၢ်မုာ်ဘၣ်တဲ, လဲၤပိာ်ယခံတဲဝဲ အဝဲလဲၤပိာ်မုၢ်ကျါခံ, ပိာ်မုၢ်ကျါခံ, လဲၤတုၤမုၢ်ကျါတၢ်တဲအိၣ်ဖံးယီၤ, နဘၣ်ဟးချုးနီတစဲးဘၣ်နီၤတဲ, သူၣ်လီၤလီၤဖျးနာ်က့ၤ, ဟးချုးနသးဂ့ၤဆ့ၣ်နီၤဖံးအိၣ်ဖံး, နမ့ၢ်ဟးချုးနသးဒုးနတံၢ်ဘၣ်ကွၢ်ဒီးတဲ, ယတအဲၣ်လၢနၤဘၣ်တဲ, ယဲယကိၢ်ယဆိယဃၣ်ဃၢၤအိၣ်ဂီၢ်ပှၤဂ့ၤနီၢ်နၤအိၣ်တဲဝဲ မ့ၢ်ဝဲတၢ်အိၣ်ဖံးမ့ၢ်လဲၤဟးသ့ၣ်တၢ်ဒၢဖျၢၣ် ဟးက့ၤတကးဂီၤဂီၤသ့ၣ်တၢ်ဒၢဖျၢၣ်ကၠီဝါလၢမ့ၢ်အဖျဲၣ်ဖိဖျဲၣ် ကၠီလီၤထံၣ်န့ၣ်, သူၣ်လီၤလီၤဖျးန့ၣ် ဝဲပျၢ်ဂၤသးဘုကစံၣ်အ့ မုၢ်ကျါတဲစံၣ်တဂ့ၤ ဆ့ၣ်နီၤကး, ဆ့ၣ်နီၤကွၢ်တၢ်ကထုးဖးညါန့ၣ်, ပျၢ်ဂၤသးဘုကစံၣ်, အနီၢ်ဘၣ်မုၢ်ကျါတဲစံၣ်တဂ့ၤ, စံၣ်သးကူသးဆိးလၢဃၣ်ဃၢၤအိၣ်ဂီၢ်တဲ, ဝဲအိၣ်ဒီး, နကဝၢ်ဒၢးဖးညါန့ၣ် ကပီၤကျံးကပီၤကျံးအခိၣ်ကပြုၢ်ကပရီန့ၣ် ခိၣ်အတ့န့ၢ်က့ၤအမံၤပှၢ်လၢခိၣ်နွံကျိာ်, အခိၣ်နွံကျိာ်ပျီၢ်နွံဘိတကြဲးဒဲဒီးအကၢ်ဝဲဖျၢၣ်က့ၤတဲ, ယတဲန့ၢ်ပၢ်န့ၣ် အဒၢးလီၢ်လံ ယမၤနီၣ်ဝံၤလံ, ဝဲန့ၣ်ဘျီ, ဟးက့ၤ ဟးက့ၤ ပၢ်ကွၢ်ဃီ, ဝဲပကဲလၢကၠီလိၣ်ကၠီပၤတဲဝဲ, ပဝဲတဒ်အံၤ အအံၤ, ပိာ်မုၣ်ဂၤဒီးဖိၣ်ဃဲဒီး, မၤဝဲဂ့ၤကူဂ့ၤဆါ ကယဲၢ်ကယူၢ် ကပီၤကျိာ်ကပီၤကျိာ်, တၢ် အဝဲကျီဒုန့ၣ် ကဲအကးဖးညီ က့ၤထီၣ်အိၣ်လၢမူခိၣ်န့ၣ် ဟဲလီၤမၤစၢၤက့ၤအပုၢ်, တၢ်ကူတၢ်ပီၤ, အဝဲန့ၣ်ဘျီန့ၣ် က့ၤထီၣ်န့ၣ် ဒဲးဒုးန့ၢ်အဒၢး, အဝါဒၢးဖျၢၣ်ပူၤန့ၣ် ကဟးဖျိး, ဟးက့ၤက့ၤဝဲတဘၣ်, အတၢ်လဲၤလၢန့ၣ်ဆူၣ်လၢန့ၣ်ဆူၣ်, ဝဲ, ဟါ လဲၤတဲဘၣ်မုၢ်ကျီန့ၣ် တဲဝဲ, အမံၤပှၢ်ပိာ်ခွါဟးက့ၤလၢၤဘၣ်တဲ, အဝဲနၢ်ပှၤဒၢးဖျၢၣ်ပူၤ တဲန့ၢ်ဝဲအၢ နက့ၤလၢန့ၣ်ဖျိဟီလၢန့ၣ် က့ၤလၢန့ၣ်ဆူၣ်ဖျိဟီလၢန့ၣ် တဲဝဲ, ဖဲန့ၣ်ဘုဝီက့ၤဝဲကျဲလၢဒၢးဖျၢၣ်ပူၤန့ၣ်, လၢန့ၣ်ဖျိလၢန့ၣ်, အီၤ, ပၢ်, န့ၣ်ဘျီန့ၣ်, အဖိခွါဂၤသဲဝဲဘူးယၤန့ၣ်, ပှၤဝဲပှၤကိးမုၢ်တဲ, လဲၤသံးမူသံးဘိအိၣ်, တၢ်အိၣ်ကိးမံၤနီၢ်ဒူၣ်နီၢ်ဆီၣ် ဃဲၤဖိအ့ၣ်ပျံၤဖိစၢၤတၢ်ဟံးတၢ်မျၢ် မၤန့ၢ်မံၤပှၢ်ဒၢးခိၣ်လၢတၢ်မျၢ်တၢ်ကပီၤမျၢ်မျၢ်, မျၢ်မျၢ်န့ၣ်, ပာ်န့ၢ်ဘျါမံၤပှၢ်အဲၣ်ကၢဒိၣ်တလီၤ. အဝၤဂၤန့ၣ် ဘျီညါတဲဟူးက့ၤအမါဂၤတဘူၣ်လီၤ. တဝါဒၢးပူၤန့ၣ်, စ့လၢအသ့ၣ်တၢ်ဒၢးပူၤန့ၣ် ဆီလီၤစ့တအိၣ်တဖျၢၣ်တဖျၢၣ်, မၤဝဲလၢအီၣ်ဝဲကၠီလၢန့ၣ်ဘျီ, တၢ်အိၣ်မူအိၣ်ဖိးမၤတ့ၢ်အီၣ်အိၣ်က့ၤဝဲ, ထီၣ်ဖိဒိၣ်လံၤက့ၤကတၢၢ်န့ၣ်ဘျီ, ဝၤဧၢ ကတၢၢ်လၢာ်လံ. ဝၤ, မနုၤလီၤ.